ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Thairath Online အတၢ်ကစီၣ်တခါ, တၢ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးပှၤကီၢ်ပယီၤဖိနီၤ လၢအသုဝဲသ့ၣ်တဖၣ်ဟဲဃုဖံးဃုမၤ လၢယိၤကီၢ်တကပၤ ဝံၤဘျီန့ၣ်ဒီး ကဲထီၣ်ဝဲဒၣ် တၢ်ကစီၣ်ခီဖျိလၢတၢ်သံတၢ်ပှၢ်ကဲထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်မတၤဖိမတၤလံၤလဲၣ် ယဆိကမိၣ်သးလၢအမိၢ်ပၢ်မ့ၢ်သ့ၣ်ညါဝဲဒၣ် ဘၣ်တဘၣ်ကသ့ၣ်ညါလံအတဲတဘၣ်ဘၣ်. အဃိသတးန့ၣ်ဒီး ကကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအလီၤသးကညီၤ ထံကီၢ်လၢပကတဲတ့ၢ်မး တၢ်ပၢတၢ်ပြး တဘၣ်လီဘၣ်စးဘၣ်, တၢ်ပၢတၢ်ပြးအၢအၢသီသီအံၤန့ၣ် ဒုးကဲထီၣ်ဝဲဒၣ်တၢ်ဘၣ်ကိၢ်ဘၣ်ဂီၤ လၢ အဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်အဂီၢ်, တၢ်ဖံးတၢ်မၤတအိၣ်ဘၣ်, တၢ်ဘူးတၢ်လဲတဂ့ၤဘၣ်. အဃိန့ၣ်ဒီး ပှၤကဘၣ် ဟးဃုက့ၤဝဲဒၣ်ကျဲ ဒ်သိးဒီးကဒိးန့ၢ်ဘၣ်ဝဲဒၣ်ကျိၣ်စ့လၢအဂ့ၤ တၢ်အိၣ်မူ ခါဆူညါကဂ့ၤထီၣ်ဝဲဒၣ်အဃိသတးန့ၣ် အသုဝဲသ့ၣ်တဖၣ် ဘၣ်ဟဲခီဃီၤဝဲဒၣ်လၢယိၤကီၢ် ပာ်ဝဲဒၣ်ဒ်အမ့ၢ် တၢ်သန့ၤအလီၢ် တၢ်ဃုကျိၣ်ဃုစ့အလီၢ်န့ၣ်လီၤ. ကဲ တၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ်ဒ်အံၤ, จับแรงงานเถื่อนหมกสองศพ พม่าขึ้นอืด ကွဲးဝဲဒၣ်ဖုၣ်ဖုၣ်ကိာ်ဖိလီၤ. တဲဝဲဒၣ်လၢဖီၣ်ဝဲ ပှၤကီၢ်ပယီၤဖိ ဝံၤဘျီန့ၣ်ဒီး တဘျီညါအံၤန့ၣ် တဲဝဲကဲထီၣ်ဝဲဒၣ်ဒီးတၢ်သံတၢ်ပှၢ်န့ၣ်ခံဂၤ ထီၣ်ပူၤလံန့ၣ်လီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်န့ၣ်, တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ တၢ်ဂ့ၢ်တၢ်ကျိၤ လၢဘၣ်တၢ်ထံၣ်န့ၢ်ဝဲဒၣ် ပှၤပိာ်မုၣ်ခံဂၤအကၠိၣ် လၢပှၢ်ပူၤ, လၢပှၢ်ပူၤတၢ်လီၢ်န့ၣ် လၢ China, China န့ၣ် အိၣ်ကၠီၤကၠိလိာ်သးဒီး မဲဆီးဖးယံာ်ညါ, ဘၣ်တၢ်ဃုသ့ၣ်ညါက့ၤဝဲလၢခံန့ၣ်ဒီး တဲဝဲဒၣ် မ့ၢ်ဝဲပှၤကီၢ်ပယီၤဖိ လၢအဟဲမၤဟုၣ်တၢ် ဟဲဝဲနုာ်လၢယိၤကီၢ် ကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ပၢၤကီၢ်န့ၣ်သ့ၣ်ညါဝဲဒၣ်ခီဖျိလၢ ပှၤသဝီဖိလၢအိၣ်ဖဲန့ၣ်သ့ၣ်တဖၣ် တဲပျးဝဲဒၣ် ထံၣ်ဝဲဒၣ်ကါဖးဒိၣ်တဘ့ၣ် ဟဲလၢတၢ်လီၢ်အဝဲန့ၣ် ဝံၤဘျီန့ၣ်ဒီး လီၤဂာ်လၢဟဲတၢၤကွံာ်တၢ်တမံၤမံၤ အဃိသတးန့ၣ် လၢခံန့ၣ်သ့ၣ်ညါဘၣ်က့ၤဝဲပှၤနီၣ်ကါအဝဲန့ၣ် မ့ၢ်ဝဲဒၣ် ပှၤတီဆှၢဘုခ့ချံ ဟံးန့ၢ်ဝဲဒၣ်လၢကီၢ်ပယီၤ ဟဲဆှၢဝဲဒၣ်လၢဘီကီၢ်န့ၣ်လီၤ. လၢခံဘျီန့ၣ်ဒီး အဝဲတတီၢ်ထဲဘုခ့ချံဘၣ် တဲဝဲဒၣ်တၢ်ပှၤနီၣ်ကါတဂၤန့ၣ် အဝဲဟဲတီဃုာ်စ့ၢ်ကီးဝဲဒၣ်ဒီးပှၤကီၢ်ပယီၤဖိ လၢအတၢ်ဟဲတီဘုခ့ချံတဘျီလၢ်လၢ်န့ၣ် အဃိသတးဒီးတဘျီညါအံၤ တဲဝဲဒၣ်ကဲထီၣ်တၢ်တပျံၤတပျၢ်သး ဒီးသံဝဲဒၣ်ခံဂၤ အဃိသတးဒီးလဲၤတၢၤကွံာ်ဝဲဒၣ်အကၠိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကတိၤထီၣ်ပျးက့ၤဝဲဒၣ်တၢ်ဂ့ၢ်တၢ်ကျိၤ ခီဖျိလၢတၢ်ဂ့ၢ်တၢ်ကျိၤတခါအံၤကဲထီၣ်ဝံၤဘျီန့ၣ် ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်ဒီးလဲၤထံၣ်ဝဲဒၣ် ပှၤသံခံဂၤအံၤန့ၣ် တဲဝဲမ့ၢ်ပိာ်မုၣ်ခံဂၤလၢာ်လီၤ. မ့ၢ်ပှၤသးစၢ်ဖိလီၤ. အသးနံၣ်န့ၣ် ကအိၣ် 20 တုၤလၢ 25 နံၣ်လီၤ တဲဝဲ. အသံတၢ်လီၢ်န့ၣ် ပှၤလဲၤထံၣ်အကၠိၣ်တၢ်လီၢ်န့ၣ် ကဲဝဲဒၣ် ယိၤကိးဝဲဒၣ် หมู่บ้านหนองตาตน หมู่ที่ 3 ตำบลอู่ตะเภา อำเภอมโนรมย์ จังหวัดชัยนาท ชัยนาทန့ၣ် အိၣ်လၢယိၤကီၢ်အခၢၣ်သးလံ. အတၢ်န့ၣ် ခီပညီ မ့ၢ်လဲၤကးတစဲးဖိဒီးန့ၣ်ဒီး အတၢ်န့ၣ်တယံာ်လၢၤဘၣ်ဒီးကတုၤနီၤလၢဘီကီးယံလီၤ. ဘၣ်ဖဲကံလိ 100 100 ဘျဲၣ်ဘျဲၣ်အံၤဆိကမိၣ်သး တၢ်ကတုၤနီၤလၢဘီကီးယံလီၤ. ဒီးဖဲန့ၣ်အခါန့ၣ်ဒီး လဲၤထံၣ်ဝဲဒၣ် ပှၤသးစၢ်မုၣ်ခံဂၤအံၤန့ၣ် အကၠိၣ်န့ၣ်ထီၣ်ပူၤလံ အိၣ်ပၠးလၢအဝဲအကျၢၢ်လီၤတကပၤ ဒီးဘၣ်တၢ်မၤကွၢ်ဝဲဒၣ် အဝဲအလိၤအယီၢ်န့ၣ်ဒီး တထံၣ်တၢ်ဘၣ်ဒိဘၣ်ထံးနီတမံၤဘၣ်. ဘၣ်ဆၣ်နာ်က့ၤဒီးထံၣ်ဝဲဒၣ် အဖျီၣ်ခံဆ့ကၤအခိၣ်သူလိၤန့ၣ်ဒီး ကဲဝဲဒၣ်ဒီးဘုခ့ချံ တနီၤ, ဒီးအဝဲဘၣ်တၢ်တယာ်ဝဲဒၣ်လၢပှၤခံဂၤအံၤန့ၣ် ကသံန့ၣ်ထီၣ်ဘးဝဲဒၣ်ခံသီလံ. ဘၣ်ဆၣ်သနာ်က့န့ၣ်ဒီး တထံၣ်ဝဲဒၣ်တၢ်အုၣ်သးလၢ အဝဲပှၤသံခံဂၤအံၤအလိၤနီတမံၤဘၣ်. မ့မ့ၢ်လၢတၢ်လီၢ်တၢ်ကျဲဖဲန့ၣ်ဒီး ဖဲအသံလီၢ်န့ၣ်မး ဖဲပှၤလဲၤထံၣ်အသံလီၢ်န့ၣ်ဒီး အဝဲဒၣ်ထံၣ်ဝဲကါဖးဒိၣ်အခီၣ်ပၣ် လ့လၢာ်ဖဲဖဲန့ၣ် အဃိသတးဒီးန့ၣ် ပၢၤကီၢ်တယာ်ဝဲဒၣ်လၢတၢ်ခံဂၤအံၤန့ၣ် ကသံလၢတၢ်လီၢ်အဂၤ ဝံၤဘျီန့ၣ် ဘၣ်တၢ်ဟဲတၢၤကွံာ်အီၤဖဲအံၤ အခီပညီသံလံဒီး မၤဘၣ်လၢ ဝံနကၠီၤတံၢ်တံၢ်ဒ်တကဲထီၣ်ဘၣ်လီၤ တၢၤကွံာ်လၢကျဲကပၤန့ၣ် ဒီးပၢၤကီၢ်န့ၣ်တယာ်စ့ၢ်ကီးဝဲဒၣ်လၢ ပှၤသံခံဂၤအံၤန့ၣ် ဘၣ်တဘၣ်ကမ့ၢ်ပှၤကီၢ်ပယီၤဖိ လၢအနုာ်လီၤဝဲဒၣ်လၢကီၢ်ကၠီၣ်တဲၣ်ကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဒီးဘၣ်တဘၣ်န့ၣ် ခီဖျိလၢအကၠိၣ်န့ၣ် တဲဝဲတၢ်ကဲထီၣ်ဝဲဒၣ်ဒီးဘုခ့ချံအဃိသတးန့ၣ် ပၢၤကီၢ်တယာ်ဝဲဒၣ်ဘၣ်တဘၣ် ပှၤကဟဲတီဃုာ်အီၤလၢဘုခ့ချံအကျါဒ်န့ၣ်သ့ၣ်သ့ၣ် အဃိသတးဒီးန့ၣ်ဒီး ဒ်သိးဒီးပၢၤကီၢ်ပှၤလၢအသံကွၢ်သံဒိးတၢ် gay သ့ၣ်တဖၣ်နီၤ တၢ်သမံသမိးလီၢ်တတီၤဘၣ်တတီၤန့ၣ် သုတထံၣ်အသုဝဲတဂ့ၤန့ၣ်ဒီး ဘၣ်တဘၣ်ကဘၣ်ဘၢဝဲဒၣ်ဒီးဘုခ့ချံ တဲဝဲဒၣ်ဒ်န့ၣ် ဝံၤဘျီန့ၣ် လၢခံဘျီန့ၣ်ဒီး အတၢ်န့ၣ် ကမၣ်သးနီၤ မ့ၢ်တီၢ်တလၢ ကလံၤကသါတအိၣ်ဘၣ်ဒီး သံလိာ်သုဘၣ်တဲဝဲ ဝံၤဘျီတုၤလၢသံဘျီဒီး သ့ၣ်ညါက့ၤဝဲဒၣ်ဘျီဒီး လဲၤတၢၢ်ကွံာ်ဝဲဒၣ်န့ၣ် အဃိသတးန့ၣ် တဲဝဲဒၣ် ဘၣ်မတၤဒ်လဲၣ် အဝဲန့ၣ် ပၢၤကီၢ်အတၢ်တယာ်ဝဲဒၣ်နီၤ တယာ်ဝဲဒၣ်ကမၤသးဒ်န့ၣ် ဒီးတဲဝဲလၢခံန့ၣ် အမၤသးဒ်န့ၣ်သပှၢ်ကတၢၢ်နီၤ ယိၤတဲဝဲဒၣ်ဒ် ในที่สุดสันนิษฐานของตำรวจก็เป็นความจริง เมื่อคนนำศพมาทิ้งเป็นขบวนการขนแรงงานต่างด้าว လၢခံဘျီန့ၣ် တဲဝဲဒၣ် လီၤတံၢ်ဒ်သိးဒီးပၢၤကီၢ်အတၢ်တယာ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် နီၤ ပှၤဟဲတၢၢ်ကွံာ်ပှၤကၠိၣ်အံၤန့ၣ် မ့ၢ်ဝဲဒၣ်ပှၤလၢအဆှၢထီၣ်ဆှၢလီၤဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဖဲ မဟါတနံၤနီၤ ဝံသးစူၤကွဲးဝဲဒၣ်ခီနီၤ ယကကွၢ်စူၣ်ဝဲထံၣ် မုၢ်ကွၢ်ယသးပ့ၤနီၣ်တဲဒီပုၢ်ဒီဝဲၢ် တၢ်ကစီၣ်တခါကွဲးဝဲဒၣ်ဖဲတနံၤညါအံၤလီၤနီၤ ဖဲ 23/5/2022 နီၤ ဖဲဂီၤခီ 4 နၣ်ရံၣ် 46 ပနံးနီၤ ကွဲးဝဲဒၣ်ဒ်အံၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တဲဝဲဒၣ်ဖဲမဟါတနံၤ နီၤ မုၢ်ဟါလီၤ 5 နၣ်ရံၣ် နီၤ ဖဲ 22/5/2022 န့ၣ် ပၢၤကီၢ်တဂၤကိးဝဲဒၣ်မံၤလၢ ဝီရနၢ် ဖၣ်ဖီၣ် နီၤ အဝဲကဲဝဲဒၣ်ပၢၤကီၢ်ခိၣ်ဖဲ China နီၤ ဖဲပှၤထံၣ်ဝဲဒၣ် ပှၤသံခံဂၤအတၢ်လီၢ်န့ၣ် အဝဲကိးလီၤဝဲဒၣ်သးဒီးပှၤဘၣ်မူဘၣ်ဒါဖဲန့ၣ်တဘျုးဂၤညါ လူၤဃုသ့ၣ်ညါဝဲဒၣ် နီၤ မတၤတဂၤလဲၣ်လၢဟဲတၢၢ်ကွံာ်ဝဲဒၣ် နီၤ ပှၤပိာ်မုၣ်ခံဂၤအံၤအကၠိၣ်လၢတၢ်လီၢ်ဖဲအံၤလဲၣ် နီၤ ဝံၤဘျီန့ၣ်ဒီး ဘၣ်တၢ်ဃုသ့ၣ်ညါဝဲဒၣ် ကယီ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 လၢခံန့ၣ် သ့ၣ်ညါဝဲဒၣ်လၢ ပှၤလၢအဟဲတၢၢ်ကွံာ်ပှၤကၠိၣ်သ့ၣ်တဖၣ်အံၤန့ၣ် တဂၤအံၤန့ၣ် နီၤ မ့ၢ်ပှၤနီၣ်ဝဲဒၣ် ကါတီဘုခ့ချံ နီၤ ဒီးတဲဝဲဒၣ်မ့ၢ်စ့ၢ်ကီး အဝံသးစူၤကဲဝဲဒၣ် ပှၤတီဝဲဒၣ်ပှၤကီၢ်ပယီၤဖိလၢဘုခ့ချံအကျါ နီၤ ဝံၤဘျီန့ၣ်ဒီးတုၤဝဲဒၣ်လၢ တၢ်သံတၢ်ပှၢ်ခီဖျိလၢကသါဝဲဒၣ်တပၢၢ်ဘၣ်န့ၣ်လီၤ. နီၤ အဃိသတးဒီးတုၤမ့ၢ်လၢတၢ်သံတၢ်ပှၢ်ကဲထီၣ်ဒီး အဝဲလဲၤတၢၢ်ကွံာ်ဝဲဒၣ်ဒ်သိးဒီး ပကတဲဒ်လဲၣ် ပာ်ဘံၣ်ပာ်ဘၢမၤ ပူၤဖျဲးကွံာ်ဝဲဒၣ်အသး နီၤ ဒ်သိးဒီးအဝဲသု ပှၤဂၤသုတသ့ၣ်ညါတဂ့ၤ ယိၤကိးဒၣ်လၢ นำศพมาทิ้งเพื่ออำพรางสาเหตุการตาย နီၤ ဝံၤဘျီန့ၣ် ပၢၤကီၢ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ နီၤ တုၤမ့ၢ်လၢဃုသ့ၣ်ညါလီၤတံၢ်လီၤဆဲးဘျီန့ၣ် နီၤ တဲဝဲဒၣ်ဒ် ทำการสอบสวนผู้เกี่ยวข้องจนได้ที่อยู่ของผู้ต้องหาในพื้นที่อำเภอแม่สอด จังหวัดตาก သ့ၣ်ညါဘၣ်ဝဲဒၣ်လၢ ပှၤလၢအဟဲတၢၢ်ကွံာ်တၢ်တဂၤအံၤ မ့ၢ်ပှၤလၢအအိၣ်ဝဲဒၣ်လၢမဲဆီး နီၤ လၢတၢးအကီၢ်ရ့ၣ်အတၢ်ပၢပူၤ နီၤ ဝံၤဘျီန့ၣ် ဃုသ့ၣ်ညါဝဲဒၣ်လီၤတံၢ်လီၤဆဲးဝံၤဘျီန့ၣ်ဒီး အဝဲဒၣ်ဆဲးကျိးဆဲးကျၢလီၤဝဲဒၣ်အသးဒီးပၢၤကီၢ်လၢမဲဆီးပူၤ နုာ်လီၤဖီၣ်ဝဲဒၣ် ပှၤတဂၤအံၤ နီၤ ဖဲမဟါတနံၤမုၢ်ဃ့ၢ်လီၤအဆၢကတီၢ်ခါန့ၣ်လီၤ. နီၤ ဝံၤဘျီန့ၣ်ဒီး ဘၣ်တၢ်သံကွၢ်သံဒိးဝဲဒၣ် ပှၤနီၣ်ကါတီဘုခ့ချံတဂၤအံၤ နီၤ တဲဝဲဒၣ်အဝဲအတၢ်မၤန့ၣ် အိၣ်လၢလဲၤဟံးန့ၢ်ဝဲဒၣ်ဘုခ့ချံ ဝံၤဘျီန့ၣ်ဒီး လၢကီၢ်ပယီၤ နီၤ ဟဲက့ၤတီဝဲဒၣ် လဲၤဆှၢဝဲဒၣ်လၢဘီကီၢ်ပူၤန့ၣ်လီၤ. ဒီးတဲဝဲဒၣ်တဘျီလၢ်လၢ်န့ၣ် အတၢ်ဟဲက့ၤတီဘုခ့ချံန့ၣ် ပၣ်ဃုာ်ဒီးပှၤကီၢ်ပယီၤတဘျီန့ၣ်အဂၤ 10 အဝဲန့ၣ်အၢၣ်လီၤဝဲဒၣ် နီၤ ပှၤနီၣ်ကါန့ၣ်အၢၣ်လီၤဝဲဒၣ် ဘၣ်ဆၣ်သနာ်က့ တဲဝဲဒၣ်တၢ်တဘျီညါအံၤ နီၤ အတၢ်တပျးအသးဝံၤဘျီန့ၣ်ဒီး သံဝဲဒၣ်ခံဂၤ နီၤ သံဝဲခံဂၤဘျီန့ၣ်ဒီး အဝဲလဲၤတၢၢ်ကွံာ်ဝဲဒၣ် အကၠိၣ် နီၤ လၢ China အတၢ်ပၢဒ်သိးဒီး ယတဲပၠးဖဲမကၢၢ်န့ၣ်လီၤ. နီၤ မ့မ့ၢ်လၢ တၢ်ဂ့ၢ်လၢအလီၤတံၢ်လီၤဆဲးခီန့ၣ်ဒီး ပၢၤကီၢ်ကဘၣ် သံကွၢ်သမံသမိးဝဲဒၣ် နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နီၤ မ့ၢ်မၤသးဒ်လဲၣ်ဒ်လဲၣ်န့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ် တၢ်ဆီတလဲမ့ၢ်အိၣ်ထီၣ်န့ၣ် နီၤ အဝဲကဒုးသ့ၣ်ညါကဒီးဝဲဒၣ် လၢတၢ်ကစီၣ်ပူၤတဘျီကဒီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢကတၢၢ်န့ၣ် ကွဲးဝဲဒၣ်ဒ်အံၤ နီၤ တၢ်ကစီၣ်န့ၣ် ပာ်ဖျါဝဲဒၣ်လၢတုၤမ့ၢ်လၢ အဝဲပှၤလၢအထံၣ်ဝဲကါဖးဒိၣ်လဲၤတၢၢ်ကွံာ်ပှၤသံသ့ၣ်တဖၣ်န့ၣ် တဘျီန့ၣ်ဒီး အဝဲဒၣ် ပၢၤကီၢ်န့ၣ် လူၤဃုသ့ၣ်ညါဝဲဒၣ်လီၤ နီၤ လၢပှၤနီၣ်ကါဖးဒိၣ်လၢလီၢ်ကဝီၤဖဲဖဲန့ၣ်န့ၣ် နီၤ မ့ၢ်မတၤမတၤကကန့ၣ်မး အဃိသတးဒီးန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးပှၤနီၣ် ပှၤတဂၤအံၤ နီၤ အဝဲတပာ်ဖျါဝဲဒၣ်မံၤဘၣ် ယတယာ်တဘၣ်ဘၣ် ဘၣ်မနုၤအဃိတဘၣ်ပာ်ဖျါဝဲဒၣ်အမံၤဘၣ်လဲၣ်န့ၣ် နီၤ ဒီးလဲၤသ့ၣ်ညါဘၣ်ဝဲဒၣ်လၢ ပှၤနီၣ်ကါတီဘုခ့ချံတဂၤအံၤ နီၤ မ့ၢ်မတၤ အိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ် အဃိသတးဒီးန့ၣ်ဒီး အသုဝဲလူၤဃုသ့ၣ်ညါဝဲဒၣ်ဝံၤဘျီ ဒီးဖီၣ်ဝဲဒၣ်ချုးဝဲဒၣ်ပှၤတဂၤအံၤန့ၣ်လီၤ. ဒီးလၢခံဘျီန့ၣ်ဒီး အဝဲအတၢ်ကမၣ်ဒီးအစှၤကတၢၢ်ဒီး ယိၤကိးဝဲဒၣ်လၢ ค้ามนุษย์ မၤလဲၤမၤကၤပှၤကညီ မၤလဲၤမၤကၤပှၤလၢအိၣ်ဒီးအသးသမူသ့ၣ်တဖၣ် ဝံၤဘျီန့ၣ်ဒီး ကဟ့ၣ်ဝဲဒၣ်အတၢ်ကမၣ်ပှဲၤထံၣ်ပှဲၤထံၣ်လဲၣ်န့ၣ် ကဃိထံသ့ၣ်ညါက့ၤဝဲဒၣ်ဆူမဲာ်ညါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် ပှၤကီၢ်ပယီၤမုၣ်ဖိခံဂၤလၢ အတၢ်ဝံအၢ အမံၤအသၣ်ဒုးတပာ်ဖျါဝဲဒၣ်ဘၣ်, ပှၤသံအမံၤအသၣ်တပာ်ဖျါဝဲဒၣ်ဘၣ် ဝံၤဘျီန့ၣ်ဒီး ပှၤဆှၢတၢ်တဂၤနာ်က့ တပာ်ဖျါဝဲဒၣ်ဘၣ်. အဃိသတးဒီး အနီၢ်ကီၢ်န့ၣ်ဒီး အဲၣ်ဒိးဟ့ၣ်ကူၣ်ဟ့ၣ်ဖး အဝဲဒၣ် ပှၤလၢကဟဲပိာ်ကါဖးဒိၣ်ဒ်အံၤခံယဲၢ်နီၤ တၢ်ပှၤဘါဘၢနၤလၢ ဘုခ့ချံကျါဒုးတၢ် တၢ်မိၣ်တလိၤဘၣ်လၢအတိခိၣ်လံ တဲညီလိၤလိၤ, ပှၤဘါဘၢနၤကန့ၣ်ဒုး နကသါတပၢၢ်ဘၣ် နကလဲၤကသါကလဲၣ်, သံဝဲသ့ပှၤတဂၤ နအိၣ်လၢတၢ်ကဆူးကန့ၣ်, အဃိသတးဒီးန့ၣ်ဒီး မ့ၢ်တၢ်သံလၢ ပကတဲတ့ၢ်မး ကဖးနးညါ, ဒ်သိးဒီးပှၤ တူၢ်တ့ၢ်နဒါဒ့ပူၤ ပှၤတမၢနကသါဘၣ်ကန့ၣ် တုၤလၢနသးသမူဟးထီၣ်စုပှၤတၢ်တခါန့ၣ် လီၤပျံၤ လီၤသးကညီၤဒိၣ်မး, အဝဲယိၤတဲဝဲဒၣ်လၢ ทุรนทุราย နီၤ လိၤလိၤကသံန့ၣ် ပကတဲတ့ၢ်မးလၢဘၣ်ဂဲၤကလံၣ်ပၣ်ကဝ့ၤ တၢ်အဃိသတးန့ၣ်ဒီး မၤတဘၣ်ဘၣ်. အနီၢ်ကီၢ်န့ၣ်ဒီး မ့ၢ်ကးဘၢညီဖဲ ဂ့ၤတတီၤတတီၤန့ၣ် မ့ၢ်ကလိညါက့ဧါ. ယဆိကမိၣ်တုၤမ့ၢ်လၢတၢ်ဂ့ၢ်တခါကဲထီၣ်ဘျီဒီး ခါဆူညါ ပှၤလၢအတီဘုခ့ချံသ့ၣ်တဖၣ်ဒီး မ့ၢ်တုၤလၢဂ့ၤတတီၤဘၣ်တတီၤ ယဆိကမိၣ်သးလၢ တၢ်ကသမံသမိးအသုဝဲသ့ၣ်တဖၣ်အါထီၣ်ဒံးနီၤ ကလၢာ်တၢ်ဆၢကတီၢ်အါထီၣ်ဖးဒိၣ်ဒံး ခီဖျိလၢပှၤတီပှၤကညီလၢဘုခ့ချံအကျါကကါအံၤန့ၣ် ကဲထီၣ်ဝဲဒၣ်တၢ်ကစီၣ်အဃိသတးဒီး ယဆိကမိၣ်သးလၢ အဝဲအံၤန့ၣ်မ့ၢ်ဝဲဒၣ် ကလၢာ်ဝဲဒၣ်တၢ်ဆၢကတီၢ် ပၢၤကီၢ်ကဘၣ်သံကွၢ်သမံသမိးအါထီၣ်ကဒီးကါလၢအတီတၢ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢတဂီၤညါအံၤလၢဒုးသ့ၣ်ညါတမူတကိးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.